KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ဟီၣ်ကီၢ် ပရဲလိာ်ကျိမုၢ်နုာ်တကပၤ ကီၢ်ဆၣ်မီဟီၣ်ကီၢ်ပူၤ ပှၤဃ့ၢ်သုးပှၤလီၢ်ကမှံဖိသ့ၣ်တဖၣ်ပာ်ဃုာ် တၢ်ဖဲလူတၢ်ဆါ ဘ့ၣ်ခိၣ်သးတၢ်ဆါဒီး ကွၢ်ဆၢၣ်မဲာ်ဘၣ်ကသံၣ်ကသီတအိၣ်လၢၤဘၣ်အဂ့ၢ် ပှၤလၢမၤစၢၤပှၤလီၢ်ကမှံဖိတဖၣ်တဲဝဲန့ၣ်လီၤ. ဝ့ၢ်မီပူၤသဝီတဖၣ် သုးကီၣ်ကးသုး ခမရ 439 ဒီး ခမရ 307 သုးရ့ၣ်တဖၣ် ခးစိဃီၤကျိဖးဒိၣ်ကိးမုၢ်နံၤဃၣ်ဃၣ်အဃိ လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးသးန့ၣ်လီၤ. ပှၤဃ့ၢ်သုးပှၤလီၢ်ကမှံဖိတဖၣ် တၢ်ဆိကတီၢ် အီဘၣ်ထံလၢတကဆီဘၣ်အဃိ တၢ်ဟဲဖဲလူတၢ်ဆါ ပစိအ့ၣ်အဃိ ဖံးဘ့ၣ်တၢ်ဆါကဲထီၣ်ဝဲအဂ့ၢ် ပှၤမၤစၢၤပှၤလီၢ်ကမှံဖိတဂၤတဲဝဲန့ၣ်လီၤ. မူခိၣ်ဆူကတီၢ် တမ့ၢ်ထဲဟဲဖဲလူတၢ်ဆါဘၣ်, ဖိသၣ်သးပှၢ် တၢ်ဘ့ၣ်ခိၣ်သးတၢ်ဆါကဲထီၣ်လီၤ. ဖဲအဝဲသ့ၣ်အိၣ်ကဒုအလီၢ် ထံတကဆီဘၣ် ပစိစ့ၢ်ကီးအိၣ်ဝဲလီၤ. မ့မ့ၢ်ပှၤလၢဃ့ၢ်အိၣ်ကဒုလၢသဝီတဖၣ်အပူၤတခီ ကိးညါဝဲတစဲးအဂ့ၢ် တဲဝဲန့ၣ်လီၤ. ပှၤလီၢ်ကမှံဖိအိၣ်တၢ်လီၢ်လၢတၢ်ဆါကဲထီၣ်သးန့ၣ် ကျဲမုၢ်ကျဲဘိတၢ်ဆဲးကျိးကီခဲ သုးကီၣ်ကးအသုးကလၢၤတဖၣ် တဟ့ၣ်တၢ်ပျၢလၢတၢ်ကစိာ်ဆှၢကသံၣ်ကသီတဖၣ်အဃိ တၢ်ကွၢ်ဆၢၣ်မဲာ်ဘၣ်ကသံၣ်ကသီတအိၣ်ဘၣ်န့ၣ်လီၤ. ပှၤမၤစၢၤပှၤလီၢ်ကမှံဖိတဂၤတဲဝဲလၢ ကသံၣ်ကသီတၢ်ဂ့ၢ်ကီအိၣ်ဝဲလီၤ. တၢ်မ့ၢ်လဲၤထီၣ်ဆူ ဖၠူဒီးကညိၣ်ကွ့တကပၤန့ၣ် 439 သုးကလၢၤအိၣ်အဃိ ဟူသးဒၣ်လဲာ် တၢ်ဘၣ်ပာ်ခူသူၣ်ဒီးစိာ်ဆှၢဝဲန့ၣ်လီၤ. မ့မ့ၢ်ကသံၣ်ကသီဒု မ့ၢ်ထံၣ်န့ၣ် တန့ၢ်ဘၣ်, တနီၤဒု တၢ်ဘၣ်ပာ်ခူသူၣ်ဒီးစိာ်ဆှၢခီဝဲအဂ့ၢ် တဲဝဲန့ၣ်လီၤ. ဖဲလါယူၤလံ 8 သီနံၤ KNU သုးက့နီၣ်ဂံၢ် 3 ဟီၣ်ကီၢ် ကီၢ်ဆၣ်လၢဒိၣ်ပူၤသဝီတဖၣ် လၢသုးကီၣ်ကးအသုးလၢအိၣ်ဆီလီၤသးဖဲ ပ့စလိး ခမရ 264 ဒီး ခမရ 437 သုးရ့ၣ်တဖၣ် ခးလီၤဝဲ missile drone တဖၣ် ကျိဖးဒိၣ်တဖၣ်ဒီး တ့ၢ်လီၤမ့ၣ်ပိၢ်လၢ drone တဖၣ်အဃိ လီၢ်ကဝီၤကမျၢၢ်ခံဂၤ ဘၣ်သံဝဲဖဲအလီၢ်တဘျီဃီဝ့ၢ် ကမျၢၢ်အိၣ်ဟံၣ် 104 ဖျၢၣ် ဘၣ်ဟးဂီၤကွံာ်ဝဲအဂ့ၢ် KNU ဘိးဘၣ်ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးခးလီၤကျိဖးဒိၣ်ကိးမုၢ်နံၤဃၣ်ဃၣ် ကွၢ်ဃုာ်ဒၣ်လၢ drone မဲာ်ညါ ကျဲတၢ်ဆဲးကျိးတဖၣ်အဃိ ဖိသၣ်သးပှၢ်လၢတၢ်ဆါကဲထီၣ်အနီၣ်ဂံၢ်နီၣ်ဒွး တၢ်မၤလီၤတံၢ်တန့ၢ်ဒံးဘၣ်အဂ့ၢ် ပှၤမၤစၢၤပှၤလီၢ်ကမှံဖိတဖၣ်တဲဝဲန့ၣ်လီၤ. KNU ဆူၣ်ချ့မၤစၢၤဝဲၤကျိၤ နဲၣ်ရွဲၣ်သဃဲ စီၤစကဲ တဲဝဲလၢ ဖဲအပူၤကွံာ်နံၤန့ၣ် ဆှၢလီၤကသံၣ်ကသီအိၣ်ဝဲလီၤ. ကီၢ်ရ့ၣ်ဂ့ၢ်ဝီၤအူကသူဝဲအဂီၢ် လီၤဂာ်လၢတူၢ်လၢကီၢ်ရ့ၣ်ပူၤလံ. ပှၤလီၢ်ကမှံဖိဆူၣ်ချ့တၢ်ကဟုကယာ်တဖၣ် ဒိးန့ၢ်ဝဲလံဧါ တဒိးန့ၢ်ဘၣ်ဝဲဒံးဧါန့ၣ် ပကဘၣ်သံကွၢ်ကဒါအဂ့ၢ် တဲဝဲန့ၣ်လီၤ. သုးက့နီၣ်ဂံၢ် 3 ဟီၣ်ကီၢ်ပူၤ စးထီၣ်လၢသုးန့ၢ်ဆူၣ်ထံကီၢ်တၢ်စိတၢ်ကမီၤလံၤလံၤ 2024 နံၣ် တုၤလါအ့ဖြ့ၣ်အပူၤ ပှၤဘၣ်ပာ်တ့ၢ်ဟံၣ်ဃီပူၤဖျဲးသးအိၣ်ဝဲ 40000 ဂၤဘျဲၣ်ဝံၤ ပှၤလီၢ်ကမှံဖိတဖၣ် လိၣ်ဘၣ်တၢ်အီၣ်တၢ်အီဒီးကသံၣ်ကသီတဖၣ်အဂ့ၢ် ပှၤမၤစၢၤတၢ်တဖၣ်တဲဝဲန့ၣ်လီၤ.